ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, မ်ခရံာ်အိၣ်ဖျဲၣ်အတၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲဟံၣ်ဖိဃီဖိဒူၣ်ဖိထၢဖိ ကိးဒံနီၢ်ဂၤဒဲးအလိၤထူထူတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ပချုးန့ၢ်ဘၣ်ကဒီး ခရံာ်အိၣ်ဖျဲၣ်အလါ အသီကဒီးတဘျီ လၢပဝဲဒၣ်သ့ၣ်တဖၣ်ကိးဂၤဒဲးအဂီၢ် မ့ၢ်ဝဲဒၣ်တၢ်သးခု, ဒီးပသးခုလၢခရံာ်အိၣ်ဖျဲၣ်ထီၣ်အဃိစ့ၢ်ကီးန့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤန့ၣ် ကစၢ်အကလုၢ်ကထါ လၢယဃုထဲထီၣ်ယဲ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်ထီၣ်က့ၤလိာ်ပသး ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16, ပဝဲကိးဂၤဒဲး ပရူးဘၣ်စ့ၢ်ကီးန့ၣ်လီၤ. တဲဝဲဒၣ် အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပဝဲဒၣ်ကိးဂၤဒဲးသ့ၣ်တဖၣ်အံၤန့ၣ် ပသူၣ်ပိၢ်သးဝး, ပသူၣ်ခုသးခု, ဒီးပဆၢဒီးခိးသဂၢၢ်ဘၣ် ခရံာ်အိၣ်ဖျဲၣ်အလါအံၤ လၢအမ့ၢ်ဝဲဒၣ်ကစၢ်ခရံာ်ဟဲဒီးအိၣ်ဖျဲၣ်ထီၣ်အလါ, လၢတၢ်သူၣ်ခုသးခု, လၢတၢ်သူၣ်ပိၢ်သးဝး နီၢ်နီၢ်အပူၤန့ၣ်လီၤ. ဒီးပဝဲကိးဂၤဒဲးသ့ၣ်တဖၣ်အံၤ လၢပတၢ်ထံၣ် လၢပတၢ်ပာ်ပသးသ့ၣ်တဖၣ် လၢခရံာ်အိၣ်ဖျဲၣ်လါတလါအံၤအဖီခိၣ်စ့ၢ်ကီး တဒ်သိးလိာ်အသးဘၣ် တဂၤဒီးတဂၤ. ဒီးဒ်န့ၣ်အသိး ပဝဲဒၣ်သ့ၣ်တဖၣ် ပတၢ်တူၢ်လိာ်ခီၣ်ဆၢ ခရံာ်အိၣ်ဖျဲၣ်လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး ကမ့ၢ်တဒ်သိးလိာ်အသးဘၣ်. အဃိသတးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ ယဲယနီၢ်ကစၢ်ဒၣ်ယဲစ့ၢ်ကီး ယပလၢၢ်ဘၣ် ကစၢ်ယွၤအတၢ်အဲၣ် ဒီးလါတလါအံၤ ဒ်အမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါအသိးန့ၣ်ဒီး ယသ့ၣ်နီၣ်ထီၣ်က့ၤယဲ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးယပလၢၢ်ဘၣ်စဲဃဲး ကစၢ်ယွၤအတၢ်အဲၣ်ယၤ. အဃိသတးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤစ့ၢ်ကီး သးအိၣ်ဟ့ၣ်ဂံၢ်ဟ့ၣ်ဘါ ပဝဲဒၣ်ယွၤအပှၤမုၣ်ကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. တၢ်ဂ့ၢ်အခိၣ်သ့ၣ် လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် ခရံာ်အိၣ်ဖျဲၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတၢ်မနုၤလဲၣ်. ခရံာ်အိၣ်ဖျဲၣ်အလါတလါအံၤ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတၢ်မနုၤလဲၣ်. ပကမၤလိသကိး တၢ်ဂ့ၢ်ဖိသၢဘီန့ၣ်လီၤ. ပကမၤလိသကိးတၢ်ဂ့ၢ်ဖိထဲဒၣ်သၢဘီန့ၣ်လီၤ. ပမ့ၢ်က့ၤကွၢ်က့ၤလၢ လံာ်စီဆှံအပူၤ လၢတချုးလၢကစၢ်ခရံာ်အိၣ်ဖျဲၣ်ဒံးအဆၢကတီၢ်န့ၣ် ပကသ့ၣ်ညါဘၣ်လီၤတံၢ်လီၤဆဲး လၢအမ့ၢ်ဝဲဒၣ်ဝံအကလုၢ်ကထါသ့ၣ်တဖၣ် တဲဆိပာ်ဝဲဒၣ်တၢ်ကတိၤ, ဟ့ၣ်ဆိပာ်ဝဲဒၣ်တၢ်ကစီၣ် လၢကစၢ်ခရံာ်ကအိၣ်ဖျဲၣ်ထီၣ်အဂ့ၢ်အကျိၤသ့ၣ်တဖၣ် လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်လၢဝံယၡါယၤအပူၤအီၤဒီးပထံၣ်ဘၣ်လီၤ. လၢဝံမံကၤအပူၤအီၤဒီးပထံၣ်ဘၣ်. ဒ်န့ၣ်အသိး ဝံအဂုၤအဂၤသ့ၣ်တဖၣ်လၢပာ်ဖျါဝဲဒၣ် ဘၣ်ဃးဒီးကစၢ်ခရံာ်ကအိၣ်ဖျဲၣ်ထီၣ်အဂ့ၢ်န့ၣ် မ့ၢ်တၢ်လီၤတံၢ်လီၤဆဲးန့ၣ်လီၤ. အဃိသတးဒီး တၢ်ဂ့ၢ်တၢတဘီ လၢတနံၤညါအံၤ ခရံာ်အိၣ်ဖျဲၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ကမ့ၢ်ဝဲဒၣ် တၢ်ကစီၣ်, တၢ်ကစီၣ်. ဒီးခံမံၤတမံၤ လၢခရံာ်အိၣ်ဖျဲၣ်လါတလါအံၤ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်တၢ်လီၢ် place. ဒီးသၢမံၤတမံၤ လၢခရံာ်အိၣ်ဖျဲၣ်လါတလါအံၤ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ကမ့ၢ်ဝဲဒၣ် တၢ်ထူၣ်ဖျဲးလၢတၢ်ပျံၤတၢ်ဖုးန့ၣ်လီၤ. တၢ်ထူၣ်ဖျဲးလၢတၢ်ပျံၤတၢ်ဖုးန့ၣ်လီၤ. အဃိသတးဒီးတၢ်ဂ့ၢ်သၢခါ, တၢတခါကမ့ၢ်ဝဲဒၣ်တၢ်ကစီၣ်, ခံခါတခါန့ၣ်ကမ့ၢ်ဝဲဒၣ်တၢ်လီၢ်, ဒီးသၢခါတခါန့ၣ် တၢ်ထူၣ်ဖျဲးလၢတၢ်ပျံၤတၢ်ဖုး, တၢ်မၤထူၣ်ဖျဲးပဝဲဒၣ်သ့ၣ်တဖၣ်လၢတၢ်ပျံၤတၢ်ဖုး. အဃိသတးန့ၣ်ဒီး တၢတမံၤ လၢအမ့ၢ်ဝဲဒၣ်တၢ်ကစီၣ်, တနံၤညါအံၤကစၢ်ခရံာ်ကအိၣ်ဖျဲၣ်ထီၣ်လီၤန့ၣ် တၢ်ကစီၣ်သ့ၣ်တဖၣ် ဟူထီၣ်သါလီၤ, ဒီးကစၢ်ကလုၢ်ကထါသ့ၣ်တဖၣ်စ့ၢ်ကီး တဲဆိပာ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီး တနံၤညါအံၤ ပဝဲဒၣ်သ့ၣ်တဖၣ် ပမ့ၢ်တုၤဃီၤကဒီး လၢကစၢ်ခရံာ်အိၣ်ဖျဲၣ်ထီၣ်အလါန့ၣ် တခီပၤန့ၣ် ပကဘၣ်က့ၤဆိကမိၣ်က့ၤကဒီး လၢကစၢ်ခရံာ်ကဟဲကဒီးခံဘျီတဘျီန့ၣ် ဘူးထီၣ်ကဒီးလံန့ၣ်လီၤ. ခရံာ်အိၣ်ဖျဲၣ်တခီပၤန့ၣ် ပဝဲဒၣ်သ့ၣ်တဖၣ် ပကဘၣ်က့ၤဆိကမိၣ်လီၤတံၢ်က့ၤ လၢကစၢ်ခရံာ်ကဟဲကဒီးခံဘျီတဘျီအဂ့ၢ်အကျိၤန့ၣ်လီၤ. အဃိသတးန့ၣ်ဒီး တၢ်လၢအလီၤပလိာ်အသး, တၢ်လၢအလီၤဆီလိာ်အသး လၢကစၢ်ခရံာ်အိၣ်ဖျဲၣ်ဒီးကစၢ်ခရံာ်ကဟဲက့ၤခံဘျီတဘျီအဘၢၣ်စၢၤဖိအံၤန့ၣ် တၢ်ဂ့ၢ်အိၣ်ဝဲဒၣ်တနီၤန့ၣ်လီၤ. သးအိၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. တၢ်ဆၢကတီၢ်တကတီၢ်လၢပသ့ၣ်ညါ လၢကစၢ်ခရံာ်ကဟဲအိၣ်ဖျဲၣ်ထီၣ်ဝဲ လၢအပူၤကွံာ်အနံၣ် 2000 ဘျဲၣ်အဆၢကတီၢ်န့ၣ် ဝံသ့ၣ်တဖၣ်တဲဆိပာ်န့ၣ် ပသ့ၣ်ညါ ဘၣ်ဆၣ်သနာ်က့ဒီး ကစၢ်ခရံာ်ကဟဲဝဲဒၣ်ခံဘျီတဘျီ တၢ်ကစီၣ်လီၤတံၢ်လီၤဆဲးအံၤန့ၣ် ပသ့ၣ်ညါအီၤတသ့ဘၣ်န့ၣ်လီၤ. တၢ်ကစီၣ်သ့ၣ်တဖၣ်ဒုန့ၣ် hint ဖိသ့ၣ်တဖၣ်ဒုအိၣ်ဝဲဒၣ် ဘၣ်ဆၣ်သနာ်က့ တၢ်ကစီၣ်လီၤတံၢ်လီၤဆဲး လၢမုၢ်တနၤန့ၣ် မ့တမ့ၢ်ဒီးလၢဆၢကတီၢ်တကတီၢ်န့ၣ် လၢဂီၤတဂီၤအံၤန့ၣ် ကစၢ်ခရံာ်ကဟဲလီၤလီၤန့ၣ် detail ဒ်သိးန့ၣ်လီၤတံၢ်လီၤဆဲးသ့ၣ်တဖၣ်အံၤန့ၣ် ကစၢ်အကလုၢ်ကထါတပာ်ဖျါထီၣ်ဝဲဒၣ်ဘၣ်. အဃိသတးန့ၣ်ဒီး အအံၤမ့ၢ်ဝဲဒၣ်တၢ်ဂ့ၢ်တဘီလၢပကဘၣ်သ့ၣ်ညါလၢလံာ်မးသဲအဆၢဒိၣ် 24 ဒီးအဆၢဖိ 36 န့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်ကဟဲဝဲဒၣ်နၣ်ရံၣ်အဆၢကတီၢ်သ့ၣ်တဖၣ် ပတသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး တၢ်လီၢ်လီၤတံၢ်လီၤဆဲးစ့ၢ်ကီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 2 အဆၢဖိ 4 ဖဲန့ၣ်န့ၣ် ပကထံၣ်ဘၣ် တၢ်လီၢ်လၢကစၢ်ခရံာ်ကဟဲအိၣ်ဖျဲၣ်ထီၣ်ဝဲဒၣ် ဖိသၣ်ယ့ၣ်ၡူးကအိၣ်ဖျဲၣ်ထီၣ်ဝဲဒၣ်န့ၣ် မ့ၢ်ဝဲဒၣ်တၢ်လီၢ်ယိယိဖိလီၤ. မ့ၢ်ဝဲဒၣ်တၢ်လီၢ်ယိယိဖိ လၢအမ့ၢ်ဝဲဒၣ်ကျီအီၣ်ဆၣ်အလီၢ်. တၢ်လၢကျီအီၣ်ဆၣ်အလီၢ်န့ၣ် ပမ့ၢ်က့ၤကွၢ်က့ၤ လၢအဝဲဒၣ်အ background ဖိတစဲးန့ၣ်ဒီး တၢ်လၢကျီအီၣ်ဆၣ်အလီၢ်န့ၣ် တဲဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ် ဒ်သိးဒီးအဝဲဒၣ်သ့ၣ်တဖၣ်ကဒီအီၣ်ဝဲဒၣ်အကျီၢ်သ့ၣ်တဖၣ်အဆၣ်အဂီၢ်န့ၣ် ပာ်ဝဲဒၣ်ကျီအီၣ်ဆၣ်အလီၢ်လၢအဟံၣ်အချၢ လၢအစီၤစုၤဒီးအဟံၣ်န့ၣ်လီၤ. ဆင်းရဲပါတယ်ဆိုမှ တၢ်လီၢ်တၢ်ကျဲတအိၣ်ဘၣ်ဆိမှန့ၣ် တၢ်လီၢ်တၢ်ကျဲဖှီၣ်လံနၤ, ဖှီၣ်လံထဲထဲန့ၣ်ညါန့ၣ် လၢကျီအီၣ်ဆၣ်အလီၢ်, ဆင်းရဲတက ဆင်းရဲ. အဃိသတးန့ၣ်ဒီး ပထံၣ်ဘၣ်လၢကျီအီၣ်ဆၣ်အလီၢ် တၢ်လီၢ်ဂ့ၤတအိၣ်လၢအဂီၢ်ဘၣ်. ဒီးဒ်န့ၣ်အသိးလီၤ, ပမ့ၢ်က့ၤကွၢ်က့ၤလၢလံာ်မးသဲအဆၢဒိၣ် 24 အဆၢဖိ 30 ဖဲန့ၣ်န့ၣ် ပကထံၣ်ဘၣ်, လံာ်မးသဲအဆၢဒိၣ် 24 အဆၢဖိ 30 ဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး တဲဝဲဒၣ် ဒီးတုၤနုၤတစု ပှၤကညီဖိခွါအတၢ်ပနီၣ်ကအိၣ်ဖျါထီၣ်လၢမူခိၣ်လီၤ. ဒီးတုၤနုၤတစု ပှၤဟီၣ်ခိၣ်ဖိအကလုာ်ခဲလၢာ် ကဟီၣ်ဝဲယၢၤဝဲ, ဒီးကထံၣ်ဘၣ်ပှၤကညီဖိခွါအံၤဟဲလီၤလၢမူခိၣ်အတၢ်အၢၣ်တဖၣ်အလိၤအိၣ်ဒီးစိကမီၤ, ဒီးအခူအကညီဒိၣ်လီၤ. ဟဲအိၣ်ဖျဲၣ်ထီၣ်န့ၣ် ကစၢ်ခရံာ်ဘၣ်ဟဲအိၣ်ဖျဲၣ်ထီၣ်ဘၣ်ဝဲဒၣ်ဖှီၣ်ဖှီၣ်ယာ်ယာ် လၢကျီအီၣ်ဆၣ်အလီၢ်, ဘၣ်ဆၣ်သနာ်က့ဒီးအဝဲအတၢ်မ့ၢ်ဟဲက့ၤခံဘျီတဘျီန့ၣ်ဒီး ကဟဲဒီးကအိၣ်ဒီးအကဃုအကညီလၢအဒိၣ်ဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အအံၤ ကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး မတၤတဖၣ်ကအုၣ်အသးလဲၣ်. တနံၤညါအံၤ ပသ့ၣ်ညါဘၣ်လီၤ. ကစၢ်ခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ်ဒီး ပှၤအုၣ်သးသ့ၣ်တဖၣ်အိၣ်ဝဲဒၣ်, ပှၤမၢကူးသ့ၣ်တဖၣ်, ပှၤကွၢ်သိသ့ၣ်တဖၣ်, အဝဲဒၣ်သ့ၣ်တဖၣ်ဒုးမ့ၢ်ပှၤလၢအုၣ်အသးအဂ့ၤကတၢၢ်န့ၣ်လီၤ. ဘၣ်ဆၣ်သနာ်က့ဒီး ဖဲလၢကစၢ်ခရံာ်ကဟဲကဒီးခံဘျီတဘျီန့ၣ် ပမ့ၢ်ကွၢ်လၢလံာ်လီၣ်ဖျါ အဆၢဒိၣ် 1 အဆၢဖိ 7 ဖဲန့ၣ်န့ၣ် ပကထံၣ်ဘၣ် လံာ်လီၣ်ဖျါအဆၢဒိၣ် 1 အဆၢဖိ 7 န့ၣ်တဲဝဲဒၣ်, ကွၢ်ကွၢ်, ဟဲလီၤဝဲအိၣ်ဒီးတၢ်အၢၣ်တဖၣ်, ဒီးပှၤလၢအဆဲးအီၤ, ဒီးကယဲၢ်တၢ်အမဲာ်ကထံၣ်ဘၣ်အီၤ, ဒီးကယဲၢ်ပှၤကလုာ်ကလုာ်လၢဟီၣ်ခိၣ်ချၢ ကဟီၣ်ဝဲယၢၤဝဲလၢအဃိလီၤ. တၢ်အမဲာ်ကထံၣ်ဘၣ်အီၤခဲလၢာ်ခဲဆ့လီၤ. တၢ်အမဲာ်စ့ၢ် တမ့ၢ်ထဲပှၤကညီအမဲာ်ဘၣ်. တၢ်ဖိတၢ်လံၤအမဲာ်သ့ၣ်တဖၣ်စ့ၢ်ကီး တၢ်ခဲလၢာ်ခဲဆ့လၢအိၣ်ဒီးအမဲာ်သ့ၣ်တဖၣ်အံၤန့ၣ် ကထံၣ်ဘၣ်ကစၢ်ဟဲကဒီးဝဲဒၣ်ခံဘျီတဘျီစ့ၢ်ကီးန့ၣ်လီၤ. အဃိသတးဒီး တၢ်လၢ ပတဲလဲၣ် အတလီၤပလိာ်လိာ်အသးသ့ၣ်တဖၣ် တၢ်လၢအဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတနံၤညါအံၤ တၢ်ကစီၣ်လၢအဒုးသ့ၣ်ညါ ဒုးသ့ၣ်နီၣ်ထီၣ်ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးက့ၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ပနီၣ်လီၤလိၢ်လီၤလးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢကစၢ်ခရံာ်အိၣ်ဖျဲၣ်အဆၢကတီၢ်န့ၣ်ဒီး ပထံၣ်ဘၣ်ဆၣ်သ့ၣ်တဖၣ် မ့ၢ်ဝဲဒၣ်တၢ်ပနီၣ်လီၤလိၢ်လီၤလး, ဒ်န့ၣ်အသိး မုၣ်ကနီၤစီဆှံ မုၣ်ကနီၤစီဆှံတဂၤဒၢထီၣ်စ့ၢ်ကီး အအံၤမ့ၢ်ဝဲဒၣ်တၢ်ပနီၣ်လၢအလီၤလိၢ်လီၤလး, ဒီးဒ်န့ၣ်အသိးပကထံၣ်ဘၣ် တၢ်မၤအသးသ့ၣ်တဖၣ်, တၢ်မၤအသးသ့ၣ်တဖၣ် ပကတဲလဲၣ် ပှၤမၢကူးသ့ၣ်တဖၣ် လၢအဝဲဒၣ်သ့ၣ်တဖၣ်တလဲၤတက့ၤဒ်စီၤပၤအတၢ်မၢအီၤဝဲန့ၣ် က့ၤဝဲဒၣ်ဒ်မူခိၣ်ကလူးသ့ၣ်တဖၣ်အတၢ်ဆှၢ တၢ်ပနီၣ်လီၤလးဒ်န့ၣ်အသိးသ့ၣ်တဖၣ် အိၣ်ထီၣ်ဝဲဒၣ် လၢကစၢ်ခရံာ်ဟဲအိၣ်ဖျဲၣ်ထီၣ်အခါန့ၣ်လီၤ. ဒ်န့ၣ်အသိး ဖဲလၢကစၢ်ခရံာ်မ့ၢ်ဟဲခံဘျီတဘျီအဆၢကတီၢ်န့ၣ်ဒီး တၢ်ကစီၣ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်. ပမ့ၢ်ကွၢ်လၢ လံာ်မးသဲ အဆၢဒိၣ် 24 အဆၢဖိ 6 တုၤလၢ 21 န့ၣ် တနံၤညါအံၤ တၢ် ပတဲလဲၣ် ဃုတၢ်ဖိသ့ၣ်တဖၣ်တအိၣ်ဘၣ်, တဘီတမုၢ်ဒီးတဘီတမုၢ်ကထီဒါလိာ်အသး, တၢ်ကဃုထီၣ်သါလီၤဆူအံၤဆူန့ၣ်, ဒ်န့ၣ်အသိး ဝံအဘျၣ်သရၣ်ဘျၣ်သ့ၣ်တဖၣ်ကအိၣ်ထီၣ်ဝဲဒၣ်, တၢ်ဂ့ၢ်ဒ်သိးအံၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ပနီၣ်လီၤလိၢ်လီၤလး, ဒီးမ့ၢ်တၢ်ပနီၣ်တခါလၢပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သး လၢကစၢ်ခရံာ်ကဟဲကဒီးခံဘျီတဘျီအဂ့ၢ်စ့ၢ်ကီးန့ၣ်လီၤ. ကစၢ်ခရံာ်ဟဲဝဲဒၣ် ဟဲအိၣ်ဖျဲၣ်ထီၣ်အဆၢကတီၢ်အခါန့ၣ် တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်, တၢ်သီၣ်တၢ်သဲတအိၣ်ဘၣ်. ဘၣ်ဆၣ်သနာ်က့ဒီး ကစၢ်ခရံာ်မ့ၢ်ဟဲခံဘျီတဘျီန့ၣ်ဒီး ထံကီၢ်သ့ၣ်တဖၣ် တဘီတမုၢ်ဒီးတဘီတမုၢ်ကထီဒါလိာ်အသး, တၢ်ဟီၣ်တၢ်ယၢၤသ့ၣ်တဖၣ်ကအိၣ်ထီၣ်ဝဲဒၣ် လၢတၢ်လီၢ်အါတီၤ, ဒီးတကးဒံးဘၣ် တၢ်လၢအတဘၣ်လီၢ်ဘၣ်စးသ့ၣ်တဖၣ် ကအိၣ်ထီၣ်ဝဲဒၣ်လၢတၢ်လီၢ်အါတီၤန့ၣ်လီၤ. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တနံၤညါအံၤကစၢ်အကလုၢ်ကထါ တၢ်ကစီၣ်, တၢ်ကစီၣ်မ့ၢ်တၢ်လၢအရ့ဒိၣ်လၢပကဘၣ်သ့ၣ်နီၣ်ထီၣ်က့ၤအီၤ, လၢတနံၤညါအံၤကစၢ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်. ခရံာ်အိၣ်ဖျဲၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်န့ၣ် အလီၢ်အိၣ်ဆၢက့ၤလၢပကဘၣ်က့ၤသ့ၣ်နီၣ်ထီၣ်က့ၤန့ၣ်လီၤ. ကစၢ်ခရံာ်အိၣ်ဖျဲၣ် ဒီးကစၢ်ခရံာ်ကဟဲဝဲဒၣ်ခံဘျီတဘျီအံၤန့ၣ် လၢအဘၢၣ်စၢၤ တၢ်လၢပကဘၣ်ပာ်သူၣ်ပာ်သး ဒီးတၢ်လၢပကဘၣ်မၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ကစၢ်အကလုၢ်ကထါသိၣ်လိပှၤလၢပကဘၣ်ဆိးသီ ဒီးဘါထုကဖၣ်န့ၣ်လီၤ. ဒ်န့ၣ်အသိး ပကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤပသး ဒီးပကဘၣ်က့ၤကဒါက့ၤဆူကစၢ်ယွၤအအိၣ်န့ၣ်လီၤ. အဃိသတးဒီးပဝဲဒၣ်ကိးဂၤဒဲးသ့ၣ်တဖၣ်အံၤစ့ၢ်ကီး မ်ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သ့ၣ်နီၣ်ထီၣ်က့ၤကစၢ်အကလုၢ်ကထါသ့ၣ်တဖၣ်, အိၣ်ဒီးတၢ်ဆိးသီဘါထုကဖၣ်လၢပတၢ်အိၣ်မူပူၤ တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ခံမံၤတမံၤ တၢ်လီၢ်, တၢ်လီၢ်တခါအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ကစၢ်ခရံာ်အဝဲဒၣ်ကအိၣ်ဖျဲၣ်ထီၣ်ဝဲဒၣ်အဂီၢ်န့ၣ် တၢ်လီၢ်လၢအဂ့ၤဒ်သိးဒီး ပှၤကညီတဂၤကအိၣ်ဖျဲၣ်အဂီၢ်န့ၣ် တၢ်လီၢ်တၢ်ကျဲတဒိးန့ၢ်ဘၣ်ဝဲဘၣ်. ဟံၣ်ကစၢ်သ့ၣ်တဖၣ် မ့တမ့ၢ်ဒီး ဘူၣ်ဘျီၣ်အကစၢ်, ပှၤသ့ၣ်တဖၣ်အံၤန့ၣ် အတၢ်ဖံးတၢ်မၤအါ, အတၢ်ဖံးတၢ်မၤအါလၢတမှံၤတပျီၤသ့ၣ်တဖၣ်, အတၢ်ဖံးတၢ်မၤအါလၢတၢ်အဂုၤအဂၤသ့ၣ်တဖၣ်, အတၢ်ဖံးတၢ်မၤအါလၢကဘၣ်ထၢစရီသ့ၣ်တဖၣ်, အတၢ်ဖံးတၢ်မၤအါလၢတၢ်ဂ့ၢ်အကလုာ်ကလုာ်မျိုးမျိုးအဃိန့ၣ်လီၤ. အဃိသတးန့ၣ်ဒီး တနံၤညါအံၤတၢ်လီၢ်လၢကစၢ်ခရံာ်ကအိၣ်ဖျဲၣ်ထီၣ် လၢပမ့ၢ်က့ၤဆိကမိၣ်လၢစိၤဆၢကတီၢ်ခဲအံၤလၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီး တၢ်လီၢ်လၢကစၢ်ခရံာ်ကဟဲအိၣ်ဆိး, တၢ်လီၢ်လၢကစၢ်ခရံာ်ကဟဲနုာ် ကဟဲအိၣ်ဖျဲၣ်ထီၣ်လၢပသးပူၤန့ၣ် မ့ၢ်ပဝဲဒၣ်သ့ၣ်တဖၣ်စ့ၢ်ကီး တၢ်လီၢ်အိၣ်ကစီဒီဧါ. မ့ၢ်ပဝဲဒၣ်သ့ၣ်တဖၣ်စ့ၢ်ကီး တၢ်လီၢ်အိၣ်ကစီဒီဧါ. တဘျီဘျီ ပဘၣ်ပတဲလဲၣ်, ပဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပသးအပူၤန့ၣ် အိၣ်ဒီးတၢ်သဘံၣ်ဘုၣ်သ့ၣ်တဖၣ်, လၢပသးအပူၤန့ၣ်အိၣ်ဒီး တၢ်ကီတၢ်ခဲသ့ၣ်တဖၣ်, တုၤဒၣ်လဲာ်လၢ တၢ်လီၢ်တၢ်ကျဲတအိၣ်လၢၤဘၣ်. လၢကစၢ်ခရံာ်ကဟဲအိၣ်ဒၣ်လဲာ်အဂီၢ် တၢ်လီၢ်တၢ်ကျဲတအိၣ်လၢၤဘၣ်. အဃိသတးဒီး ပမ့ၢ်ကွၢ်လၢလံာ်လီၣ်ဖျါအဆၢဒိၣ် 3 အဆၢဖိ 20, လံာ်လီၣ်ဖျါအဆၢဒိၣ် 3 အဆၢဖိ 20 တဲဝဲဒၣ် ကွၢ်ကွၢ်, ယဆၢထၢၣ်လၢတြဲၤအခီၣ်ထံး, ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤဒီး, ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်ဒီး ကအီၣ်ဃုာ်အီဃုာ်ဒီးယၤလီၤ. တနံၤညါအံၤ ကစၢ်ခရံာ်ဒိတကျိာ်ဝဲဒၣ် ပဝဲဒၣ်ကိးဂၤဒဲးပသးအတြဲၤ လၢအဝဲဒၣ်အဲၣ်ဒိးဟဲအိၣ်ဝဲဆိးဝဲန့ၣ်လီၤ. လၢဟဲအိၣ်ဖျဲၣ်အခါဒုန့ၣ် တၢ်လီၢ်တအိၣ်ဘၣ်မ့ၢ်လံ ဘၣ်ဆၣ် အခဲအံၤ လၢပဝဲဒၣ်သ့ၣ်တဖၣ် ပပူၤ မ့ၢ်တၢ်လီၢ်လၢကစၢ်ခရံာ်ကဟဲနုာ်လီၤအဂီၢ်န့ၣ် အိၣ် ready လံဧါ. မ့တမ့ၢ်ဒီး ပမၤကဆှဲကဆှီ ဒီးပ အိးထီၣ်န့ၢ်ကစၢ်ခရံာ်လၢကဟဲနုာ်လံဧါန့ၣ် အအံၤမ့ၢ်ဝဲဒၣ်တၢ်လၢအရ့ဒိၣ်လၢပဘၣ်က့ၤဆိကမိၣ်စ့ၢ်ကီးန့ၣ်လီၤ. တၢ်လီၢ်လၢကစၢ်ခရံာ်ကဟဲနုာ်လီၤဒီးအိၣ်ဆိးလၢပသးအပူၤ တၢ်လီၢ်တၢ်ကျဲမ့ၢ်တအိၣ်ဘၣ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, အအံၤမ့ၢ်ဝဲဒၣ် တၢ်ပျံၤတၢ်ဖုးအလီၢ် ဒိၣ်မးန့ၣ်လီၤ. တနံၤညါအံၤ ကစၢ်အကလုၢ်ကထါအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ် လၢကအီၣ်တၢ်အီတၢ်ဒီးအီၤ, ဒီးအဝဲဒၣ်စ့ၢ်ကီး ကအီၣ်တၢ်အီတၢ်ဒီးကစၢ်, အဃိသတးန့ၣ်ဒီး အလီၢ်အိၣ်စဲဃဲးလၢ ပကဘၣ်ကတဲာ်ကတီၤန့ၢ်ကစၢ်, ဒီးပကဘၣ်ပျဲကစၢ် ပၢဒီးပၢၤက့ၤပသး ပတၢ်ဆိကမိၣ်သ့ၣ်တဖၣ်, ဒီးလဲၤတၢ်ဒီးပဝဲဒၣ်သ့ၣ်တဖၣ် လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. တၢ်လီၢ်စ့ၢ်ကီးမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးသၢမံၤတမံၤဒီးအကတၢၢ်တမံၤန့ၣ် တၢ်လၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢလါတလါအံၤန့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်မၤထူၣ်ဖျဲးပဝဲဒၣ်သ့ၣ်တဖၣ် လၢတၢ်ပျံၤတၢ်ဖုးန့ၣ်လီၤ. ကစၢ်ခရံာ် အဝဲဒၣ်အနီၢ်ကစၢ်ဒၣ်ဝဲဟဲန့ၣ် ဒ်သိးဒီး ကူၣ်က့ၤခီၣ်က့ၤပဝဲဒၣ်သ့ၣ်တဖၣ် ကပှ့ၤက့ၤပဝဲဒၣ်သ့ၣ်တဖၣ် လၢပတၢ်အၢတၢ်သီတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်ခဲလၢာ်ခဲဆ့, ဒီး ကူၣ်က့ၤခီၣ်က့ၤပဝဲဒၣ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ် စဲဃဲးလၢလံာ်မးသဲအဆၢဒိၣ် 2 အပူၤန့ၣ် ပကထံၣ်ဘၣ် ပှၤမၢ်ကူးသ့ၣ်တဖၣ် အဝဲဒၣ်သ့ၣ်တဖၣ်ဟဲဝဲဒၣ် ဒ်သိးဒီး ကဘူၣ်ထီၣ်ဘါထီၣ်ဝဲဒၣ်ဖိသၣ်ယ့ၣ်ၡူး, ဒီးဖဲလၢအလဲၤဝဲဒၣ်အဆၢကတီၢ်န့ၣ် လဲၤဝဲ, ဒီးဖဲန့ၣ်န့ၣ် စီၤပၤ မ့ၢ်ဝဲဒၣ်စီၤပၤ လၢတၢ်လၢစီၤပၤန့ၣ် လၢထံကီၢ်န့ၣ် မ့ၢ်ပှၤလၢအအိၣ်ဒီးအစိဒိၣ်ကမီၤထီကတၢၢ်လီၤ. မတၤမးလီၤဆၣ် စီၤပၤအတၢ်ကတိၤတဘူၣ်ဘၣ်. မတၤမးဂ့ၢ်လိာ်ဘှီလိာ်စီၤပၤအတၢ်ကတိၤအံၤန့ၣ်တသ့ဘၣ်. ဒီးပထံၣ်ဘၣ်လၢပှၤမၢ်ကူးသ့ၣ်တဖၣ်န့ၣ် လဲၤတၢ် လဲၤဒီး ဘူၣ်ထီၣ်ဘါထီၣ်ဝဲဒၣ်ကစၢ်, ဒီးတကးဒံးဘၣ် မၤဘူၣ်အီၤလၢတၢ်ဟ့ၣ်မၤဘူၣ်သ့ၣ်တဖၣ် ဒီးပထံၣ်ဘၣ်လၢ စီၤပၤစ့ၢ်ကီးမၢလိာ်အီၤလၢ အဝဲဒၣ်သ့ၣ်တဖၣ် လဲၤမ့ၢ်ဝံၤန့ၣ်ဒီး ကဟဲက့ၤဘိးဘၣ်သ့ၣ်ညါအီၤ လၢအတၢ်အိၣ်တၢ်ဆိးအလီၢ်လီၤတံၢ်လီၤဆဲး, ဘၣ်ဆၣ်သနာ်က့ဒီး ပှၤလၢထံၣ်ဒီးကစၢ်ခရံာ်ဝံၤသ့ၣ်တဖၣ်အတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအပူၤဖျဲးဒီးတၢ်ပျံၤတၢ်ဖုး, မ့ၢ်တၢ်အိၣ်မူလၢအပူၤဖျဲးဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢ ပှၤမၢ်ကူးသ့ၣ်တဖၣ်အံၤန့ၣ် လီၤဆၣ်ဝဲဒၣ် စီၤပၤအတၢ်ကတိၤ, ဒီးဒိကနၣ်ဝဲဒၣ် ကစၢ်ယွၤအတၢ်ကတိၤန့ၣ်လီၤ. လီၤဆၣ်ဝဲဒၣ်စီၤပၤအတၢ်ကတိၤ, ဒီးဒိကနၣ်ဝဲဒၣ်ကစၢ်ယွၤအတၢ်ကတိၤ. အဃိသတးန့ၣ်ဒီး အဝဲဒၣ်သ့ၣ်တဖၣ် အတၢ်က့ၤကျဲအံၤန့ၣ် တမ့ၢ်ဒ်သိးဒီးအတၢ်က့ၤ လၢအဝဲဒၣ်သ့ၣ်တဖၣ်ဟဲဝဲအသိးန့ၣ်ဘၣ်. အတၢ်ဟဲန့ၣ်ကျဲတဘိ ဒီးအတၢ်က့ၤန့ၣ်မ့ၢ်ဝဲဒၣ်လီၤဆီ ဒီးမ့ၢ်ဝဲဒၣ်ကျဲတဘိစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢ တၢ်ပျံၤတၢ်ဖုးတၢ်ဘၣ်ယိၣ်သ့ၣ်တဖၣ် အိၣ်ဒီးပဝဲဒၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဘၣ်ဆၣ် ပှၤလၢအထံၣ်ဒီးခရံာ်, ပှၤလၢအမၤန့ၢ်ခရံာ်, ပှၤလၢအရ့လိာ်အသးဒီးခရံာ်ဝံၤအလီၢ်ခံန့ၣ်ဒီး တၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် ကစၢ်ဟ့ၣ်ပဝဲဒၣ်သ့ၣ်တဖၣ်တၢ်ထူၣ်ဖျဲး, ဒီးကစၢ်ဒုးပူၤဒုးဖျဲးပဝဲဒၣ်သ့ၣ်တဖၣ်ကိးဂၤဒဲး လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်စ့ၢ်ကီးန့ၣ်လီၤ. စီၤဒၤဝံးအဝဲဒၣ်အုၣ်အသးလၢထါစံးထီၣ်ပတြၢၤ 56 အဆၢဖိ 34, ဖဲန့ၣ်န့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 56 အဆၢဖိ 34 တဲဝဲဒၣ်, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. လၢယွၤအပူၤ ယကစံးပတြၢၤအကလုၢ်အကထါ, ယသန့ၤယသးလၢယွၤလီၤ. တၢ်လၢတၢ်ဖံးတၢ်ညၣ်ကမၤယၤန့ၣ် ယတဘၣ်ယိၣ်ဘၣ်. ဘိးက့ၤယတၢ်ကတိၤကိးမုၢ်နံၤဒဲးလီၤ. တနံၤညါအံၤ ပှၤကညီသ့ၣ်တဖၣ် ပှၤလၢပခိၣ်ပဃၢၤသ့ၣ်တဖၣ်အိၣ်ဝဲဒၣ်အါမး လၢကဟဲမၤတံာ်တာ်ပဝဲဒၣ်သ့ၣ်တဖၣ်, ကဟ့ၣ်ပဝဲဒၣ်သ့ၣ်တဖၣ်လၢတၢ်ဘၣ်ယိၣ်ဘၣ်ဘီ အိၣ်ဝဲဒၣ်အါမံၤအါမျိုး အါဒံအါဂၤစ့ၢ်ကီးန့ၣ်လီၤ. ဘၣ်ဆၣ်တနံၤညါအံၤဒ်စီၤဒၤဝံးအုၣ်အသးလၢလၢပှဲၤပှဲၤ, ယတပျံၤတၢ်ဘၣ်, ယတဘၣ်ယိၣ်တၢ်ဘၣ်, ပှၤကညီကဟဲမၤယၤဒ်လဲၣ်ဒ်လဲၣ် ယတပျံၤဘၣ်. ကစၢ်ယွၤအိၣ်လၢယအိၣ်တခီန့ၣ်လီၤ. ထါစံးထီၣ်ပတြၢၤ 118 အပူၤန့ၣ် ပာ်ဖျါ ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ် ယတပျံၤဘၣ်. အဃိသတးန့ၣ်ဒီး လၢတၢ်ဘၣ်ယိၣ်ဘၣ်ဘီအပူၤန့ၣ် ယသန့ၤယသးလၢကစၢ်န့ၣ်လီၤ. တနံၤညါအံၤ ပှၤလၢအသန့ၤသးလၢကစၢ်သ့ၣ်တဖၣ် တၢ်ဘၣ်ယိၣ်ဘၣ်ဘီန့ၣ် တအိၣ်လၢအဝဲဒၣ်သ့ၣ်တဖၣ်အပူၤလၢၤဘၣ်. ဒီးန့ၣ်အသိး 10, 11 စ့ၢ်ကီး ပကထံၣ်ဘၣ် ထါစံးထီၣ်ပတြၢၤ 56, 10, 11 န့ၣ်တဲဒၣ်, ယကပာ်ကဖိယသးလၢကစၢ်အကလုၢ်, ယကပာ်ကဖိယသးလၢယွၤအကလုၢ်, ယသန့ၤယသးလၢယွၤ, ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. တနံၤညါအံၤ ပဝဲဒၣ်သ့ၣ်တဖၣ် ပကဘၣ်ပာ်ကဖိပသးလၢကစၢ်ယွၤအကလုၢ်ကထါန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ထဲဒၣ်လၢကစၢ်ယွၤအကလုၢ်အဃိန့ၣ် ပဒိးန့ၢ်တၢ်ထူၣ်ဖျဲး, ပဒိးန့ၢ်တၢ်ပူၤဖျဲး, ပပူၤဖျဲးဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်သ့ဝဲဒၣ်အဃိန့ၣ်လီၤ. အဃိသတးဒီး ပကဘၣ်အိၣ်ကဖၢလၢပသးလၢကစၢ်ယွၤအကလုၢ်ကထါသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. မ့ၢ်လၢကစၢ်အကလုၢ်ကထါသ့ၣ်တဖၣ်လၢပှဲၤဝဲဒၣ်အဃိန့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်လၢလံာ် 1 ယိၤဟၣ် အဆၢဒိၣ် 4 အဆၢဖိ 18 န့ၣ် လံာ် 1 ယိၤဟၣ်အဆၢဒိၣ် 4 အဆၢဖိ 18 န့ၣ် တဲဝဲဒၣ် တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. မ့မ့ၢ်တၢ်အဲၣ်တၢ်ကွံအလၢအပှဲၤန့ၣ် ဟီထီၣ်ကွံာ်တၢ်ပျံၤတၢ်ဖုးလီၤ. အဂ့ၢ်ဒ်အံၤ, တၢ်ပျံၤတၢ်ဖုးန့ၣ် အိၣ်ဒီးတၢ်ကိၢ်တၢ်ဂီၤ, ဒီးပှၤလၢအပျံၤတၢ်န့ၣ် တလၢထီၣ်ပှဲၤထီၣ်လၢတၢ်အဲၣ်အပူၤဘၣ်. တနံၤအံၤကစၢ်ယွၤအတၢ်အဲၣ်ပဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်အဲၣ်လၢအဒိၣ်အယိာ် မ့ၢ်တၢ်အဲၣ်လၢအလီၤလိၢ်လီၤလးဒိၣ်မးန့ၣ်လီၤ. အဲၣ်ပဝဲဒၣ်သ့ၣ်တဖၣ်န့ၣ်ဒီး ဒ်သိးဒီးပကဒိးန့ၢ်ဘၣ်အတၢ်အဲၣ်လၢလၢပှဲၤပှဲၤန့ၣ်လီၤ. ဘၣ်ဆၣ်သနာ်က့ တနံၤအံၤ ပဝဲကိးဂၤဒဲးသ့ၣ်တဖၣ်အံၤ ပမ့ၢ်အိၣ်ဘၣ်ဖုးဒီး တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤဒုန့ၣ် ပတမ့ၢ်ပှၤသ့ၣ်တဖၣ်လၢ လၢထီၣ်ပှဲၤထီၣ်လၢကစၢ်ယွၤအတၢ်အဲၣ်အပူၤဒံးဘၣ်. လၢကစၢ်ယွၤအတၢ်အဲၣ်ကိးဂၤန့ၣ် မ့ၢ်တၢ်အဲၣ်လၢအလၢပှဲၤ လၢ ပတဲလဲၣ် ကဟ့ၣ်ပဝဲဒၣ်သ့ၣ်တဖၣ်လၢတၢ်မၤနၢၤ, ဒီးကဆှၢပကျဲ, ကအံးထွဲကွၢ်ထွဲပဝဲဒၣ်သ့ၣ်တဖၣ်, ကကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢတၢ်အီၣ်တၢ်အီသ့ၣ်တဖၣ်, ကမၤဘၣ်လီၤဘၣ်စးန့ၢ်ပတၢ်အိၣ်မူ, ဟံၣ်ဖိဃီဖိတၢ်တဃူတၢ်တဖိးသ့ၣ်တဖၣ်န့ၣ် ကမၤဃူမၤဖိးဝဲဒၣ်, ဟံၣ်ဖိဃီဖိလၢ ပတဲလဲၣ် အတအိၣ်ဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ် ကစၢ်ခရံာ်ဟဲလီၤ ဒ်သိးဒီးကမၤဃူမၤဖိးက့ၤတၢ်စ့ၢ်ကီးန့ၣ်လီၤ. အဃိသတးဒီး ကစၢ်ခရံာ် အဝဲဒၣ်နီၢ်ကစၢ်ဒၣ်ဝဲ ဟ့ၣ်ပဝဲဒၣ်သ့ၣ်တဖၣ်လၢတၢ်အဲၣ်အံၤန့ၣ် ဒ်သိးဒီးပဝဲဒၣ်ကိးဂၤဒဲး ပကလၢထီၣ်ပှဲၤထီၣ်လၢတၢ်အဲၣ်, ဒီးပကပူၤဖျဲးဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်တဲလၢပယီၤကျိာ်န့ၣ်မ့ၢ် အကြောက်တရား ပေါ့နော်, အကြောက်တရား န့ၣ် လွတ်မြောက်ခြင်း, ပမ့ၢ်တဲလၢအကြောက်တရားဒုန့ၣ် မ့ၢ်တၢ်လၢအတယၢၢ်ဃၢတစဲး, တၢ်လၢတၢ်ပျံၤတၢ်ဖုးန့ၣ် တမ့ၢ်လၢ ပကတဲလဲၣ် ပဟးလၢမုၢ်နၤခီဒီးပပျံၤ ဂုၢ်သ့ၣ်ဒးဘီဖိသ့ၣ်တဖၣ်, ပပျံၤတၢ်မနုၤမတၤသ့ၣ်တဖၣ်ဘၣ်. တမ့ၢ်လၢပပျံၤတၢ်ဖိလံၤဖိဃၢ်လၢကဟဲဘၣ်ပဝဲဒၣ်သ့ၣ်တဖၣ်ဒ်န့ၣ်စ့ၢ်မ့ၢ်ဘၣ်. တမ့ၢ်လၢပပျံၤလၢပကဘၣ် ပတဲလဲၣ် ဘၣ်ဒိဘၣ်ထံးအဒ်န့ၣ်စ့ၢ်မ့ၢ်ဘၣ်. တၢ်လၢအကြောက်တရား ရှိတာ န့ၣ် မ့ၢ်ဒၣ်တၢ်ပျံၤတၢ်ဖုးတခါ လၢပတၢ်အိၣ်မူပူၤန့ၣ် ပဘၣ်ယိၣ်ဘၣ်ဘီတၢ်, ပပျံၤတၢ်ဖုးတၢ်, ဒ်သိးဒီးပကဟ့ၣ်လီၤကွံာ်ဘၣ်ပသးသမူအံၤလၢတၢ်အရှုံးသ့ၣ်တဖၣ် ဒ်န့ၣ်စ့ၢ်မ့ၢ် တၢ်ပျံၤတၢ်ဖုးန့ၣ် ယအဲၣ်ဒိးတဲဒ်န့ၣ်စ့ၢ်မ့ၢ်ဘၣ်, ယအဲၣ်ဒိးအိးထီၣ်အခီပညီဒ်န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်ကစၢ်အကလုၢ်ကထါ လၢလံာ်စံၣ်တဲၤလီၤတၢ် အဆၢဒိၣ် 12 အဆၢဖိ 13 ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လံာ်စံၣ်တဲၤတဲလီၤတၢ် အဆၢဒိၣ် 12 အဆၢဖိ 13 န့ၣ် တဲဝဲဒၣ် တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. ဆိုတော့ ဒ်သိးမ့ၢ်ကပတဲ ပှၤမၢကူးဖိသ့ၣ်တဖၣ် အဝဲဒၣ်သ့ၣ်တဖၣ် တပျံၤစီၤပၤဘၣ်. လုၢ်သ့ၣ်ခါပတာ်ဝဲဒၣ်စီၤပၤအကလုၢ်, တက့ၤကဒါက့ၤဆူစီၤပၤအအိၣ်ဘၣ်. တပျံၤဝဲဒၣ်စီၤပၤဘၣ်. စီၤပၤမ့ၢ်တဲလၢပတၢ်ကတိၤခဲအံၤန့ၣ် ပှၤမၢကူးသ့ၣ်တဖၣ်အံၤန့ၣ် ခီဖျိလၢကစၢ်အကလုၢ်ကထါ ခီဖျိလၢအဝဲဒၣ်သ့ၣ်တဖၣ်လဲၤဒီးဘူၣ်ထီၣ်ဘါထီၣ်ကစၢ် လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်တဂၤအံၤအဃိန့ၣ် အတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအလၢပှဲၤန့ၣ်လီၤ. ဒီးတကးဒံးဘၣ်ကစၢ်ယွၤနဲၣ်န့ၢ်အဝဲဒၣ်သ့ၣ်တဖၣ် ဒ်သိးဒီး သုတမ့ၢ်ပှၤသ့ၣ်တဖၣ်လၢ လဲၤဒီး ပတဲလဲၣ် ဟ့ၣ်လီၤအသး လဲၤဒီးဘိးဘၣ်သ့ၣ်ညါစီၤပၤတဂၤအံၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး တၢ်အိၣ်တ့ၢ်ဒၣ်ထဲတမံၤလီၤ. ပမ့ၢ်တပျံၤစီၤပၤ, ပမ့ၢ်တပျံၤပှၤကညီဒီး ထဲတမံၤလၢပကဘၣ်မ့ၢ်ပှၤသ့ၣ်တဖၣ်လၢ ပျံၤကစၢ်ယွၤန့ၣ်လီၤ. ပျံၤကစၢ်ယွၤ ဒီးတိၢ်န့ၢ်အတၢ်မၤလိာ်သ့ၣ်တဖၣ်န့ၣ်လီၤ. ပတလိၣ်ပပျံၤစီၤပၤ, တလိၣ်ပပျံၤပှၤကညီသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ ပကဘၣ်ပျံၤတၢ်အလီၢ်ဒုးအိၣ်ဝဲဒၣ်တမံၤ လၢမ့ၢ်ဝဲဒၣ် ပကဘၣ်ပျံၤကစၢ်ယွၤ ဒီးပကဘၣ်တိၢ်န့ၢ်အတၢ်မၤလိာ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးဒီး တလါညါအံၤဒ်မ့ၢ်ဝဲဒၣ် လါ December ခရံာ်အိၣ်ဖျဲၣ်အလါအသိးန့ၣ်ဒီး တနံၤညါအံၤ ခရံာ်အိၣ်ဖျဲၣ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် တၢတမံၤန့ၣ်မ့ၢ်ဝဲဒၣ်တၢ်ကစီၣ်, တၢ်ကစီၣ်, ခံမံၤတမံၤမ့ၢ်ဝဲဒၣ်တၢ်လီၢ်, တၢ်လီၢ်မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ဒီးသၢမံၤတမံၤန့ၣ်မ့ၢ်ဝဲဒၣ် တၢ်ထူၣ်ဖျဲးလၢတၢ်ပျံၤတၢ်ဖုး, တၢ်ထူၣ်ဖျဲးလၢတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် ပဘၣ်ကိၢ်ဘၣ်ဂီၤလၢဆၢကတီၢ်ခဲအံၤဧါ, ပဘၣ်ကိၢ်ဘၣ်ဂီၤလၢခဲမုၢ်ဆ့ၣ်ကၢအဂီၢ်ဧါ, ပဘၣ်ကိၢ်ဘၣ်ဂီၤလၢပတၢ်အိၣ်မူဒီတစိၤညါအဂီၢ်ဧါ. ကစၢ်ခရံာ်အၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်န့ၣ်လီၤ. အဃိသတးဒီး တလိၣ်လၢပပျံၤပဘၣ်ယိၣ်တၢ်နီတမံၤဘၣ်. ထဲတမံၤလၢပကဘၣ်ပျံၤကစၢ်ယွၤ ဒီးတိၢ်န့ၢ်အတၢ်မၤလိာ်သ့ၣ်တဖၣ် လၢပတၢ်အိၣ်မူပူၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိး ဒီးပှၤဘူၣ်သကိးဘါသကိးတၢ်ကိးဂၤဒဲး လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. လၢခံကတၢၢ် ပဝဲဒၣ်သူၣ်ဘီၣ်သးစၢ်ဖိသ့ၣ်တဖၣ် ပအဲၣ်ဒိးသးဝံၣ်တၢ်သးဝံၣ်ဖိတယုၢ်န့ၣ်လီၤ.